မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် ရ့လိာ်ဘၣ်ထွဲနသးဒီးယွၤ. လံာ်ယိၤဘးအဆၢဒိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. တနံၤအံၤ တၢ်ဂ့ၢ်လၢကစၢ်ယွၤကတိၤတၢ်ဒီးပှၤန့ၣ်မ့ၢ်ဝဲဒၣ် ရ့လိာ်ဘၣ်ထွဲနသးဒီးယွၤန့ၣ်လီၤ. တၢ်ကတိၤ တၢ်ရ့လိာ်ဘၣ်ထွဲန့ၣ် ပကတိၤအီၤပတဲအီၤလၢပထးခိၣ်န့ၣ် ညီညီဖိလီၤ. သနာ်က့ ပမ့ၢ်တအိၣ်မူမၤထွဲအီၤ လ့ၤတုၤလ့ၤတီၤလီၤတံၢ်လီၤဆဲးအဃိန့ၣ် တၢ်အဲၣ်တၢ်ကွံဒၣ်လဲာ် ထီၣ်တဲာ်ကွံာ်ဝဲဒၣ်လီၤ. ဒီးလၢတၢ်ရ့လိာ်ဘၣ်ထွဲအပူၤန့ၣ် အိၣ်ဒီးတၢ်အသဟီၣ် ဒ်အံသၣ်အသိး, ဒီးအိၣ်ဃူအိၣ်ဖိးလိာ်သုသးတဂၤဒီးတဂၤတက့ၢ်. ကစၢ်ယွၤသးဟံးဝဲဒၣ် ပှၤလၢမၤတၢ်အၢတၢ်သီဘၣ်ဆၣ် ပှၤအတီအလိၤသ့ၣ်တဖၣ်န့ၣ် တူၢ်လိာ်မုာ်ဝဲဒၣ်ဆူအတၢ်ရ့လိာ်ဘၣ်ထွဲအဂီၢ်န့ၣ်လီၤ. ကစၢ်ယွၤတ့လီၤမိၢ်ဒိၣ်ပၢ်ဒိၣ်ခံဂၤ, ဒီးပာ်လီၤဝဲဒၣ်လၢ အ့ဒ့ၣ်တၤသၣ်လီၢ်အပူၤန့ၣ် အတၢ်တိာ်မိၢ်ပှၢ်အကျါန့ၣ် မ့ၢ်ဝဲဒၣ်လၢပိာ်မုၣ်ဒီးပိာ်ခွါကဒဲကဒဲ အတၢ်ဘၣ်ထွဲအတၢ်ရ့လိာ် ကဂ့ၤဝဲဒၣ်အဂီၢ်န့ၣ်လီၤ. ဒီးပှၤကညီဒီးကစၢ်ယွၤအတၢ်ဘၣ်ထွဲကအိၣ်ဝဲဒၣ်ထီဘိအဂီၢ်န့ၣ်လီၤ. လၢတၢ်န့ၣ်အဃိ ဖဲမုၢ်ခုၣ်လီၤအဆၢကတီၢ်န့ၣ် ကစၢ်ယွၤဟးဝဲဒၣ်လၢ တၤသၣ်လီၢ်အပူၤ, ဒီးလဲၤဝဲဒၣ်ဆူမိၢ်ဒိၣ်ပၢ်ဒိၣ်ခံဂၤအအိၣ်န့ၣ်လီၤ. ဒီပုၢ်ဝဲၢ်သ့ၣ်, ကစၢ်ယွၤဟဲဆူနအိၣ် ဒ်သိးကရ့လိာ်အသးဒီးနၤအဂီၢ်န့ၣ်လီၤ. နမ့ၢ်ပာ်ခူသူၣ်နသး, နမ့ၢ်တအဲၣ်ဒိးရ့လိာ်နသးဒီးကစၢ်ယွၤအဃိန့ၣ် လၢနတၢ်အိၣ်မူအပူၤ တၢ်ကလဲၤကမၣ်အသးတမံၤမံၤလံန့ၣ်လီၤ. မိၢ်ဒိၣ်ပၢ်ဒိၣ်ခံဂၤ တအဲၣ်ဒိးထံၣ်ကစၢ်ယွၤ, တအဲၣ်ဒိးရ့လိာ်အသးဒီးကစၢ်ယွၤန့ၣ် မ့ၢ်လၢအဝဲသ့ၣ်တဒိကနၣ်ကစၢ်ယွၤအတၢ်မၤလိာ်အီၤအဃိန့ၣ်လီၤ. လၢတၢ်န့ၣ်အဃိ တၢ်တဒိကနၣ်န့ၣ် မၤဟးဂီၤကွံာ်တၢ်ရ့လိာ်ဘၣ်ထွဲ, ဒီးတၢ်ရ့လိာ်ဘၣ်ထွဲလၢအတဂ့ၤန့ၣ် ဒုးအိၣ်ထီၣ်တၢ်ကီတၢ်ခဲအကလုာ်ကလုာ်သ့ဝဲဒၣ်န့ၣ်လီၤ. ဒ်န့ၣ်အသိး ဖဲနတၢ်ရ့လိာ်ဘၣ်ထွဲဂ့ၤဝဲအခါန့ၣ် နတၢ်အိၣ်မူလဲၤထီၣ်လဲၤထီသ့ဝဲဒၣ်အသိး ဖဲနတၢ်ရ့လိာ်ဘၣ်ထွဲတဂ့ၤဝဲအခါန့ၣ် နတၢ်အိၣ်မူလီၤပှီၢ်ကွံာ်ဝဲဒၣ်သ့န့ၣ်လီၤ. တၢ်ရ့လိာ်ဘၣ်ထွဲဒီးယွၤအခီပညီန့ၣ် မ့ၢ်တၢ်အိၣ်မူလၢတၢ်ရ့လိာ်သးဒီးကစၢ်ယွၤအကလုၢ်ကထါ လံာ်စီဆှံန့ၣ်လီၤ. သတးဒီး အိၣ်မူရ့လိာ်ဘၣ်ထွဲနသးဒီးယွၤခီဖျိအကလုၢ်ကထါ လံာ်စီဆှံန့ၣ်တက့ၢ်. မုၢ်မဆါတနံၤညါအံၤ တၢ်လၢမၤအသးသ့ၣ်တဖၣ်န့ၣ် အါတက့ၢ်ထီဒါလိာ်အသးဒီးကစၢ်ယွၤအကလုၢ်ကထါအဃိ တဘၣ်အိၣ်မူရ့လိာ်သးထဲတၢ်အိၣ်သးသ့ၣ်တဖၣ်န့ၣ်တဂ့ၤ. လံာ်စီဆှံတဲဘၣ်ပှၤလီၤတံၢ်လီၤဆဲးလီၤ. ပှၤလၢအိၣ်မူရ့လိာ်အသးဒီးယွၤန့ၣ် ကအိၣ်မုာ်အိၣ်ခုၣ်လီၤ. ဒီးတၢ်ဂ့ၤတၢ်ဝါကဘၣ်အီၤလီၤ. လၢတၢ်န့ၣ်အဃိ တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲဒၣ်န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.